မဆါအံၤ December လါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 5 ပဲလီၢ်ကဝီၤ ဖၣ်ပူၣ်ကီၢ်ရ့ၣ် December လါထီၣ် 3 သီအနံၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ဆ့စွဲသုးတၢ်လီၢ်ကဝီၤဒီး December လါထီၣ် 4 သီအနံၤ ကစဲၣ်သၢဖျၢၣ်သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိအခိၣ် 40 ဒီးကျိချံဝးသးသ့ၣ်တဖၣ်ဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိ 36 ဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢကစၢ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် တၢ်ကီအဝ့ၢ် December လါထီၣ် 3 သီ မုၢ်နၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤခံစိၤ ဟဲတ့ၢ်လီၤမ့ၣ်ပိၢ်ခံဖျၢၣ်လၢ တၢ်ကီမြို့မဈေးတၢ်လီၢ်ကဝီၤဒီး ဝၤဆါတၢ်တၢ်လီၢ်ကဝီၤအဖျၢၣ် 50 ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကီအဝ့ၢ် ညၣ်စ့တၢ်လီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဝၤဆါတၢ်တၢ်လီၢ်ကဝီၤအဖျၢၣ် 20 မ့ၢ်အိၣ်အီၤဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢကစၢ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် မြစ်ကြီးနားအဝ့ၢ် သုးမီၤစိရိၤအသုးကဘီယူၤတၢ်လီၢ်ကဝီၤန့ၣ် December လါထီၣ် 4 သီ ဂီၤခီ 6 နၣ်ရံၣ်ဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ ရှီၣ်တဲၣ်ဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. ကချ့ၣ်ကီၢ်စဲၣ် ပမီအဝ့ၢ်ဒီး မၣ်စံအဝ့ၢ် တၢ်ဒုးစးထီၣ်လၢ December လါထီၣ် 4 သီ ဂီၤခီ 5 နၣ်ရံၣ်ဆၢကတီၢ် KIA တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီး သုးမီၤစိရိၤအသုး ခလရ 47 သုးတၢ်မဲာ်ညါ ညၣ်ဘ့ၣ်သၣ်သုးတၢ်လီၢ်ကဝီၤဒီး ဖၣ်ကါကီသုးတၢ်လီၢ်ကဝီၤ ဒီးဗန်းမော် college လီၢ်ကဝီၤကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ် အသုးတၢ်လီၢ်ကဝီၤခဲလၢာ်ခဲဆ့နွံဖျၢၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ပမီအဝ့ၢ် နီၣ်ဂံၢ် 21 သုးလီၢ်ခၢၣ်သးတၢ်လီၢ်ကဝီၤန့ၣ် ခဲအံၤဆၢကတီၢ်ကဝီၤတံၢ်ဒုးဝဲန့ၣ်လီၤ. တၢ်ဒုးဆူၣ်ဒီးခံခီယာ်ဘး တၢ်ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး အ drone သ့ၣ်တဖၣ်တ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. မၣ်စံအဝ့ၢ်တၢ်ဒုးအဆၢကတီၢ်န့ၣ် သုးမီၤစိရိၤအသုး ခမရ 319, ခမရ 601 ဒီး နီၣ်ဂံၢ် 523 ကျိဖးဒိၣ်သုးရ့ၣ် တၢ်လီၢ်ကဝီၤ တၢ်လီၢ်ကဝီၤသၢတီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတံၢ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ က့ၤဒုးဝဲစုာ်စုာ်အဃိ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢကစၢ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ထၣ်တလးကီၢ်ဆၣ်လီၢ်ကဝီၤကိးညါပူၤ ဟါခါအဝ့ၢ်ဒီးထၣ်တလးအဝ့ၢ်အကဆူး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ C3 သုးတၢ်လီၢ်ခိၣ်တၢ်လီၢ်ကဝီၤန့ၣ် December လါထီၣ် 4 သီအနံၤ ဆီပာ်ဖှိၣ်အပှၤသုးဖိသ့ၣ်တဖၣ်မၤန့ၢ်ဝဲဒီး သုးတၢ်လီၢ်ကဝီၤဝဲန့ၣ်န့ၣ် အရ့ဒိၣ်တၢ်လီၢ်ကဝီၤတဖျၢၣ်ဒီးအပှၤသုးဖိအိၣ်အဂၤ 30 အိၣ်ဒီး ခၠီကီၢ်စဲၣ် ပဒိၣ်ပာ်ဖှိၣ်သုးမုၢ်အပှၤသုးဖိသ့ၣ်တဖၣ်ဟဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ထီၣ်တဃ့ၢ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိကျိဒီးကျိချံဝးသးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် December လါထီၣ် 3 သီ ဟါခီ 4 နၣ်ရံၣ် မံးနံး 40 ဆၢကတီၢ် ပျံၤကီၢ်ရ့ၣ် ပီဒဲၣ်ကီၢ်ဆၣ် စၣ်ကၠံအသဝီတခီပၤ သုးမီၤစိရိၤပှၤသုးဖိ 44 ဂၤထီၣ်ဒီးအသုးကျိၤန့ၣ် လဲၤထီၣ်ဝဲလၢသးဝံၤကီၢ်ရ့ၣ် နၣ်တလ့ကီၢ်ဆၣ် တီၣ်ကၠၣ်စၣ်အထးခီ ပၠၣ်ကစၢၣ်အခီၣ်ထံးတုၤဆၢကတီၢ် ဘၣ်တၢ်ယူၤအီၤလၢပဒ့သးမ့ၣ်ပိၢ်ခံဖျၢၣ်ဒီး သုးမီၤစိရိၤပှၤသုးဖိတခီပၤသံကွံာ်ခံဂၤဒီး ဘၣ်ဒိဘၣ်ထံးနးနးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပကိကီၢ်ဒိၣ် သုးလီၢ်ကဝီၤ သးဝံၤကီၢ်ရ့ၣ် နီၣ်ဂံၢ် 1 သုးရ့ၣ် 3801 သုးကျိၤခံ Phoenix DS အပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. ဖဲပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် December လါထီၣ် 4 သီ ဂီၤခီ 9 နၣ်ရံၣ် မံးနံး 20 ဆၢကတီၢ် တ့ၢ်မ့ၣ်အသဝီ သုးမီၤစိရိၤအသုး ခမရ 6 သုးရ့ၣ်အပှၤသုးဖိ ကဟးဆှဲးဒၣ် ဒီးထီၣ်ဝဲ ဆိုင်ကယ် လွံၢ်စိအပှၤသုးဖိဃိးဂၤန့ၣ် သုးတၢ်လီၢ်ကဝီၤကိးညါပူၤ တဲာ်တီသးဟ့ၣ်တၢ်ကစီၣ်အဃိ သးဝံၤကီၢ်ရ့ၣ် သုးရ့ၣ် 3802 သုးကျိၤလံၤ မံၤအီပျောက်ကျား အိၣ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးခိၣ် အတၢ်ခးအီၤတံာ်တာ် 8 မံးနံးဝံၤ သုးမီၤစိရိၤပှၤသုးဖိတခီပၤအသုးခိၣ်သ့ဝ့ဒီး သုးခိၣ်ယီၢ်တ့ၢ်အီခံဂၤသံကွံာ်ဒီး သုးမီၤစိရိၤပှၤသုးဖိအအိၣ်တီသ့ၣ်တဖၣ်န့ၣ် ဒီးထီၣ် ဆိုင်ကယ် က့ၤထီၣ်ဝဲလၢ ခမရ 6 သုးရ့ၣ်အသုးတၢ်လီၢ်ကဝီၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA3 အကျိတခိၣ်, ကျိချံဒၢခံခါ, 5.56 အကျိချံ 49 ဖျၢၣ်, ဝၤကွံာ်အစုမ့ၣ်ပိၢ်သၢဖျၢၣ်, phone ခံဖျၢၣ်, ထၢၣ်တဖျၢၣ်, မၤပိၣ်တ့ၢ်တခါ, စ့လွံၢ်ကလးဒီး ခမရ သုးရ့ၣ် 6 တၢ်ဃုသူၣ်လံာ်လဲၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢကစၢ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နီၣ်ထိကၠံကီၢ်ဆၣ် အီၣ်သးအသဝီ December လါထီၣ် 5 သီ မုၢ်ဆါဂီၤခီ 4 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်တဖျၢၣ်အကိးညါပူၤ အသး 13 နံၣ် ဖိသၣ်တဂၤဒီး အမိၢ်အပၢ် ဒီဖိမိၢ်ဒီဖိပၢ်သၢဂၤစလဲၣ်သံကွံာ်ဒီး ကျီၢ်ယဲၢ်ဒူသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် လီဒီအသဝီဒီး သမၢဒီအသဝီကဆူး သီခါဖၠၣ်တၢ်လီၢ်ကဝီၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သီခါဖးဒိၣ်ဒီး ကိးယတပၤ ယူၤကွံာ်ဒီးလီၢ်ကဝီၤဒူဖိသဝီဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် အၣ်ပဒၣ် သိလ့ၣ်ကျဲမုၢ်ခိၣ်အဖီခိၣ် ဒံၣ်စ့ဘၢၣ်လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ် ဆၢကတီၢ် စိၣ်တဲၣ်အသဝီဒီး လ့ဒဲးအသဝီကဆူ သုးမီၤစိရိၤပှၤသုးဖိအဂၤ 50 အသုးကျိၤ တီၢ်ဝဲတၢ်အီၣ်တၢ်အီတၢ်စုတၢ်ကဝဲၤ သိလ့ၣ်သစိၤဟဲလီၤအဆၢကတီၢ်န့ၣ် PRA မိၢ်ယွၤအပှၤသုးဖိအတၢ်ယူၤအီၤလၢမ့ၣ်ပိၢ်ဒီး အတၢ်ခးအီၤတံာ်တာ်မ့ၢ်န့ၣ် 10 ဝံၤ သုးမီၤစိရိၤပှၤသုးဖိတခီပၤသံကွံာ်ခွံဂၤဒီး အသိလ့ၣ်ခံစိၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် သုးမီၤစိရိၤအပှၤသုးဖိလၢ မုၢ်လီၤနိကီၢ်ဒိၣ်သုးလီၢ်ခၢၣ်သး နမခၣ်အါတခီပၤ အပှၤသုးဖိထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် PRA မိၢ်ယွၤအပှၤသုးဖိသ့ၣ်တဖၣ် အတၢ်ခိးဃုသူအီၤအတၢ်ဖီၣ်ဒီး တၢ်ဒုးကဲထီၣ်အိၣ်ကိးမုၢ်နံၤပသ့ၣ်ညါဘၣ်န့ၣ်လီၤ. နိၣ်ဝ့ဘၢၣ်လါအတီၢ်ပူၤဒီး ဒံၣ်စ့ဘၢၣ်လါ တနွံအတီၢ်ပူၤ သုးမီၤစိရိၤပှၤသုးဖိအဂၤ 50 န့ၣ် PRA မိၢ်ယွၤအပှၤသုးဖိသ့ၣ်တဖၣ် မၤရှဲပျီကွံာ်ဝဲန့ၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိဖိဟီၣ်ခိၣ် ကျိဒီးကျိချံဝၣ်သၣ်ဒီး သုးတၢ်ပီးတၢ်လီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဒံၣ်စ့ဘၢၣ်လါထီၣ် 4 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 28 ဂၤ, ဘၣ်တၢ်ဖီၣ်န့ၢ်အီၤကဲလွံၢ်ဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ စကဲၣ်ကီၢ်ဒိၣ် ခ့ၣ်အူကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.